Okay, ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အခဲအံၤဒုး ပကထံၣ်လိာ်ကဒီးသးလၢတၢ်ကစီၣ်လၢဂီၤခီကဒီးတကပၤမ့ၢ်နီၤ. တဂီၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် အိၣ်ဝဲဒၣ်တၢ်ဂ့ၢ်တၢ်ကျိၤသၢပတီၢ်မ့ၢ်နီၤ. တၢတပတီၢ်န့ၣ် ကမ့ၢ်ဝဲဒၣ်လၢသုးက့တၢ တၢ်ဒုးကစီၣ်လၢတလါတီၢ်ပူၤတၢ်ပာ်ဖျါမ့ၢ်နီၤ. ဒီးတၢ်ကစီၣ်ခံဂၤတခါန့ၣ် ကမ့ၢ်ဝဲစ့ၢ်ကီးလၢသုးက့တၢဟီၣ်ကဝီၤပူၤလီၤ. လၢ KNU ဒူသထူၣ်ကီၢ်ရ့ၣ်လၢတၢ်ကိးဝဲဒၣ်လၢတဒၣ်အူကရူၢ်ဖဲန့ၣ် ကရူၢ်ခိၣ်ဟးထၢဝဲဒၣ်ပှၤကမျၢၢ်ခိသွဲမ့ၢ်နီၤ. သုနၢ်ဟူဘျီဘျီယၤ ကမျၢၢ်ခိသွဲမ့ၢ်နီၤ, ပှၤခိဝၤသွဲမ့ၢ်နီၤ. ခီပညီ ပှၤကညီတဂၤတဂၤအခိသွဲ, တၢ်ဂ့ၢ်တၢ်ကျိၤခါကတဲပၠးသုမ့ၢ်နီၤ. တၢ်ဂ့ၢ်ကဲအီၤတခါ, ဒီးတၢ်ကစီၣ်အလီၢ်ခံတခါဒ်န့ၣ် ပဒိးန့ၢ်ဘၣ်ဝဲဒၣ်လၢကဲဝဲဒၣ်လၢ KIC ပာ်လီၤဝဲစ့ၢ်ကီးလၢအမ့ၢ်ဝဲဒၣ် ဘၣ်ဃးဝဲဒၣ်လၢ ဝ့ၢ်တကူၣ်ဒီး sorry ဘၣ်ဃးဝဲဒၣ်လၢအဝဲဒၣ် ကညီကီၢ်စဲၣ်အပူၤနီၤ ဝ့ၢ်ဖၣ်အၣ်ဒီးမၠၣ်ဝတံၣ် ပှၤလၢအကူၣ်လဲၤမၤကၤထူ နီၤ ဆါပှ့ၤပှ့ၤဆါထူသ့ၣ်တဖၣ်န့ၣ် သုးမီၤစိရိၤ ဟ့ၣ်လီၤတၢ်ကလုၢ်ဝဲလၢတၢ်ကဘၣ်လူၤဖီၣ်ဝဲသ့ၣ်အဃိ အဝဲသ့ၣ်စးထီၣ်ဃ့ၢ်ပဒၢအသးလံန့ၣ်လီၤ. အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်အံၤန့ၣ် အဝဲန့ၣ်မ့ၢ်ဝဲဒၣ်ကညီ Central Information ပာ်ဖျါထီၣ်ဝဲလီၤ. အဝဲတၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးဒၣ်ဒ်အံၤမ့ၢ်နီၤ, ဒူသထူၣ်ကီၢ်ရ့ၣ် တလါတီၢ်ပူၤတၢ်ဒုးကဲထီၣ်ဝဲဒၣ် 22 ဘျီ, ပယီၤသုးတကပၤသံဝဲဒၣ် 18 ဂၤ ဘၣ်ဒိဝဲဒၣ် 29 ဂၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဒီးတၢ်ဂ့ၢ်တၢ်ကျိၤဟီဒ်န့ၣ် တဲဝဲဒၣ်ဒ်လဲၣ်န့ၣ် ဘၣ်တၢ်ကွဲးလီၤဝဲဒၣ်လၢ ဖဲလါယူၤ 5 သီ 2024 နံၣ် လၢ KIC တကပၤနီၤ လၢ KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် သုးက့တၢဟီၣ်ကဝီၤပူၤန့ၣ် လါမ့ၤ 1 သီတုၤ 31 သီ လၢတလါအတီၢ်ပူၤ တၢ်ဒုးကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီးပယီၤသုးအဘၢၣ်စၢၤအိၣ်ဝဲဒၣ် 22 ဘျီ, ဒီးဖဲန့ၣ် ပယီၤသုးတကပၤသံဝဲဒၣ် 18 ဂၤ, ဘၣ်ဒိဝဲဒၣ် 29 ဂၤအဂ့ၢ်န့ၣ် ကီၢ်ရ့ၣ်တၢ်ပာ်ပနီၣ်စရီပူၤအသိးသ့ၣ်ညါဘၣ်န့ၣ်လီၤ. ဒ်ဒူသထူၣ်ကီၢ်ရ့ၣ် တၢ်မၤနီၣ်စရီပူၤ ပာ်ဖျါဝဲအသိးန့ၣ် တလါအတီၢ်ပူၤတၢ်ပၢၢ်ဆၢသုးပာ်ဖှိၣ် ခးစဲးပြဲးပယီၤသုးခံဘျီ, ခိးထုးမ့ၣ်ပိၢ်သၢဘျီ, လဲၤတ့ၢ်လီၤ drone မ့ၣ်ပိၢ် 14 ဘျီ, လဲၤမၤပိၢ်ဖးထီၣ်မ့ၣ်ပိၢ်သၢဘျီဒီး လၢတၢ်သ့တၢ်အံၤအဃိ, လၢတၢ်သ့ၣ်တဖၣ်အံၤအဃိ တိၤခံဘိ, လ့မ့ၣ်အူကျိ, လ့မ့ၣ်အူကျိတဘိ, သိလ့ၣ်ခံခိၣ်ဟးဂီၤဝဲဒၣ်အဂ့ၢ်န့ၣ် ဒူသထူၣ်ကီၢ်ရ့ၣ် လံာ်တၢ်မၤနီၣ်စရီပူၤအသိးသ့ၣ်ညါဘၣ်န့ၣ်လီၤ. တိၤခံဘိလၢအဟးဂီၤသ့ၣ်တဖၣ်န့ၣ် မ့ၢ်ဝဲဒၣ် တပျဲကျိအတိၤဒီး အဝဲတီၤကလ့အတိၤလၢအအိၣ်ဖဲဝ့ၢ်တကူၣ်မီၣ်လမၠဲၣ်ကျဲမုၢ်အကပၤ တၢ်မၤဟးဂီၤတ့ၢ်ဝဲဖဲလါမ့ၤ 11 သီဒီး 23 သီအနံၤအခါအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဒ်န့ၣ်အသိး ကရူၢ်လၢအအိၣ် ကရူၢ်လၢအတီခိၣ်ရိၣ်မဲ ပၣ်ဃုာ်လၢဒုးယၤတၢ်ဟူးတၢ်ဂဲၤအပူၤသ့ၣ်တဖၣ်န့ၣ် မ့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်တၢ, သုးရ့ၣ်ခံ, သုးရ့ၣ်သၢ, သုးပာ်ဖှိၣ်သ့ၣ်တဖၣ်ဒီး လၢဒုးယၤတၢ်ဟူးတၢ်ဂဲၤအပူၤစ့ၢ်ကီး တၢ်ပၢၢ်ဆၢသုးပာ်ဖှိၣ်တကပၤသံဘၣ်ဒိဘၣ်ထံးတအိၣ်ဝဲဘၣ်, တအိၣ်ဝဲနီတမံၤဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ တလါအတီၢ်ပူၤ တၢ်ဒုးကဲထီၣ်အိၣ်ဂ့ၤတအိၣ်ဂ့ၤ ပယီၤသုးခးလီၤဝဲကျိဖးဒိၣ်ဆူ လီၢ်ကဝီၤကမျၢၢ်ဒူသဝီသ့ၣ်တဖၣ် တၢ်ဖံးအီၣ်မၤအီၣ်အလီၢ်အကျဲလၢအအိၣ်ဝဲဒၣ် အိၣ်ဝဲခဲလၢာ်ခဲဆ့ 29 ဘျီ, ကဘီယူၤဟဲတၢၤလီၤမ့ၣ်ပိၢ်တဘျီအဃိ ပှၤကမျၢၢ်သံဝဲဒၣ်ဃုဂၤ ဘၣ်ဒိဝဲဒၣ် 35 ဂၤ, တကးဒံးဘၣ်ကမျၢၢ်ဟံၣ် 49 ဖျၢၣ်, သီခါဖၠၣ်တဖျၢၣ်, စဲးကၢၤတခိၣ်, စဲးကၢၤသၢပၣ်တခိၣ်, ခီပညီ သိဘ့စဲးကၢၤတခိၣ် ဒီးစဲးကၢၤတဘ့တခိၣ်, ဒီးဟးဂီၤဝဲဒၣ်ဒီး ကျီၢ်ပနၢ်သံဘၣ်ဒိဘၣ်ထံးအိၣ်ဝဲဒၣ်နွံဒု, ဃုာ်ဒီးတၢ်ထူးတၢ်မုၢ်တၢ်ထူၣ်တၢ်မုၢ်တၢ်ဘိသ့ၣ်တဖၣ် ဟးဂီၤဝဲဒၣ်အဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိး ဖဲအပူၤကွံာ်လါအ့ဖြ့ၣ်တလါအတီၢ်ပူၤစ့ၢ်ကီး ဒူသထူၣ်ကီၢ်ရ့ၣ်သုးက့တၢ ဟီၣ်ကဝီၤပူၤ ပယီၤသုး ဒီးတၢ်ပၢၢ်ဆၢသုးပာ်ဖှိၣ်အဘၢၣ်စၢၤ တၢ်ဒုးကဲထီၣ်ဝဲဒၣ် 37 ဘျီ, ဒီးပယီၤသုးတကပၤသံဝဲဒၣ် 37 ဂၤ, ဘၣ်ဒိဝဲဒၣ် 40 ဂၤအဂ့ၢ်န့ၣ် ကီၢ်ရ့ၣ်တၢ်မၤနီၣ်စရီပူၤအသိးသ့ၣ်ညါဘၣ်အဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးက့တၢတကပၤ လၢဒုးယၤတကပၤမ့ၢ်နီၤ. ကဲ ပကလဲၤကဒါက့ၤလၢပၢပြးတကပၤဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်ဒုးယၤတကပၤဒီး ဃုဂဲၤဒီးပသ့ၣ်ညါလီၤ. ဒုးယၤတကပၤလၢလၢပှဲၤပှဲၤ ပကလဲၤက့ၤလၢပၢပြးသနူတကပၤဟီဒ်န့ၣ် ဒ်အံၤဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ်မ့ၢ်ဝဲ KNU ဒူသထူၣ်ကီၢ်ရ့ၣ်, KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲ KNU တဒၣ်အူကရူၢ် ဖဲအဝဲဒၣ်ကရူၢ်ဖဲန့ၣ် ကရူၢ်ခိၣ်ဟးထၢဝဲဒၣ်ပှၤကညီအခိသွဲနီၤ. တၢ်ဂ့ၢ်တၢ်ကျိၤန့ၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ် KNU ဒူသထူၣ်ကီၢ်ရ့ၣ် KNLA သုးက့နီၣ်ဂံၢ်တၢ တဲဝဲဒၣ်ဘၣ်ဃးဝဲဒၣ်တၢ်ဟီၣ်လီၢ်ဟီၣ်ကဝီၤန့ၣ် သ့ၣ်ညါဘၣ်လၢအမ့ၢ်ဝဲဒၣ်ဖၣ်အၣ်ကီၢ်ဆၣ်အပူၤတပၤမ့ၢ်နီၤ, အဝဲဒၣ်ဖၣ်အၣ်ကီၢ်ဆၣ်သုးက့တၢတပၤန့ၣ်နီၤ, အဝဲဒၣ်တၢ်ပၢဟီၣ်ကဝီၤနီၤ ဘၣ်တၢ်ကိးဝဲတၢ်လီၢ်န့ၣ်လၢဖၣ်အၣ်ကီၢ်ဆၣ်ဟီၣ်ကဝီၤ ဖဲလါမ့ၤ 29 သီ 2024 အနံၤန့ၣ် KNU တဒၣ်အူကရူၢ်နီၤ, ကရူၢ်ခိၣ်နီၤ အစုဒုၣ်စုတီၤဖီလာ် သဝီသးပှၢ်တဖၣ်န့ၣ် ကရူၢ်ခိၣ်မၢလီၤဝဲလၢ ကဘၣ်ဟးထၢဝဲဒၣ်ပှၤကညီအခိသွဲန့ၣ်လီၤ. ပှၤဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ပှၤကညီခိသွဲဒီး ယနၢ်ဟူဘၣ်ခဲတဘျီလီၤမ့ၢ်နီၤ, ခီပညီမ့မ့ၢ်လၢ တၢ်ဆါတၢ်ပှ့ၤအခိသွဲ တၢ်အဲၣ်တၢ်ကွံဖိသွဲ ခီပညီပှၤကညီတဂၤတဂၤအခိသွဲမ့ၢ်နီၤ, န့ၣ်န့ၣ်လီၤ တဲဝဲဒၣ်. ဒီးသဝီကရူၢ်ခိၣ်အံၤ ဟးထၢဝဲပှၤကညီခိသွဲတဖၣ်လီၤ တဲဝဲဒၣ်. ကဘၣ်မ့ၢ်ဝဲဒၣ်ပှၤကညီ 16 နံၣ်တုၤအနံၣ် 50 ဘျဲၣ်မ့ၢ်နီၤ, အနံၣ် 50 ဘျဲၣ်တဖၣ်လီၤ တဲဝဲဒၣ်. ဟးထၢဝဲပှၤကညီခိသွဲတဂၤန့ၣ် လၢစ့ပယီၤန့ၣ် တမၢကး ဒီး တဒၣ်အူကရူၢ်ပူၤသဝီဖိတဖၣ်စံးဝဲဒၣ်န့ၣ်လီၤ. စံးဝဲဒၣ်န့ၣ်လီၤ. အဝဲဟးမၤနီၣ်မၤဃါဝဲဒၣ်ဒီး ပှၤဟံၣ်ဖိဃီဖိတဖၣ်စရီဝံၤ သးနံၣ်မ့ၢ်ပှဲၤထီၣ် 16 နံၣ် ဒီးခီပညီ 50 ဘျဲၣ်အဘၢၣ်စၢၤန့ၣ် ကဘၣ်ဟ့ၣ်ဝဲဒၣ်ခိသွဲ, ဘၣ်တၢ်ထၢဝဲဒၣ်ခိသွဲန့ၣ်လီၤ. ပှၤသးနံၣ်ပှဲၤဒီးဘၣ်ဟ့ၣ်ခိသွဲတကွဲးဒုး အဝဲဘၣ်ဒိမ့ၢ်နီၤ. ဆၢကတီၢ်ခဲအံၤမ့ၢ်ဆၢကတီၢ်လၢသဝီဖိတဖၣ်စံးကဒီးဝဲဒၣ်, ဆၢကတီၢ်ခဲအံၤမ့ၢ်ဆၢကတီၢ်လၢတၢ်ဃံးတၢ်စ့နီၤ, တၢ်ဃံးတၢ်စ့ဆၢကတီၢ်အဃိနီၤ, ပှၤသဝီဖိတဖၣ်စံးဝဲတကြၢးဝဲဘၣ်လၢတၢ်ကဘၣ်ဟးထၢဝဲဒၣ်ပှၤကညီအခိသွဲဘၣ်. ပှၤသဝီဖိတနီၤနီၤအသးနံၣ်ပှဲၤဘၣ်ဆၣ်သနာ်က့ လၢလံာ်စရီတၢ်မၤနီၣ်အပူၤ ဖဲတဒၣ်အူဟီၣ်ကဝီၤပူၤ အဝဲကရူၢ်ပူၤန့ၣ် လၢအဝဲသ့ၣ်တအိၣ်လၢဟံၣ်ဃီသးစၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢသးနံၣ်တပှဲၤတဖၣ်မ့ၢ်ဂ့ၤ, 16 နံၣ်ဒီး 50 ဒုးတၢ်အါတက့ၢ်လၢအိၣ်လီၤအသးနီၤ, ပှၤသ့ၣ်တဖၣ်န့ၣ် မ့ၢ်လဲၤဃုဖံးမၤလၢတၢ်လီၢ်အဂၤမ့ၢ်ဂ့ၤ, လၢထံချၢကီၢ်ချၢလၢကၠီၣ်တဲၣ်ကီၢ်ခီပညီဒ်န့ၣ်မ့ၢ်နီၤ, တၢ်လီၢ်အဂၤသ့ၣ်တဖၣ်မ့ၢ်ဂ့ၤ, မံၤမ့ၢ်အိၣ်ဝဲလၢစရီပူၤ နီၢ်ကစၢ်မ့ၢ်တအိၣ်ဘၣ်န့ၣ် အဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ဘၣ်တၢ်လဲၤထၢအံၤဝဲခိသွဲလၢအဝဲသ့ၣ်အဂီၢ်န့ၣ်လီၤ. ခီပညီနဖိမ့ၢ်အိၣ် 16 နံၣ် နကစၢ်ဒုးဒီမုၢ်အခံဂၤဒုးပာ်လံမ့ၢ်နီၤ, ပတဲဒိမ့ၢ်ခံဂၤဒုး ခံဂၤဒုးပာ်လံဒီးနဖိမ့ၢ်ပှဲၤ 16 နံၣ်န့ၣ် ဘၣ်ဟ့ၣ်ဒုးစ့ၢ်ကီးခိသွဲလီၤမ့ၢ်နီၤ. လၢအပူၤကွံာ်နီၤ တၢ်ဟးထၢပှၤကညီခိသွဲတအိၣ်ဝဲနီတဘျီဘၣ်နီၤ, ဟီၣ်ကဝီၤကမျၢၢ်တဂၤစံးဝဲဒၣ်နီၤ, တအိၣ်ဝဲဒၣ်နီတဘျီဘၣ်. ဆၢကတီၢ်ခဲအံၤနာ်က့ သဝီအဂၤ ဒီးတၢ်လီၢ်အဂၤလၢသုးက့တၢဟီၣ်ကဝီၤပူၤဒီဘ့ၣ်နာ်က့ ပတနၢ်ဟူဘၣ်နီတဘျီဘၣ်. အိၣ်ကဲထီၣ်သးဖဲတဒၣ်အူကရူၢ်အပူၤအံၤန့ၣ်လီၤ. သဝီအဂၤတဖၣ်နီၤ ပတနၢ်ဟူဘၣ်လၢပှၤဟးထၢပှၤခိပှၤသွဲဒ်အံၤဘၣ်နီၤ. အဃိန့ၣ် တဒၣ်အူသဝီကရူၢ်ခိၣ်တဂၤန့ၣ် ပဘၣ်ဃုသ့ၣ်ညါလီၤတံၢ်က့ၤအမံၤတကဲးမ့ၢ်နီၤ. လၢမဟါဂၤ ဟၣ်တရဲၣ်ကရူၢ်ခိၣ်နာ်က့ ခဲအံၤဒုးပှၤဟ့ၣ်အီၤတၢ်ကမၣ်လံမ့ၢ်နီၤ, လၢအမၤဒၢမၤနးဝဲညီန့ၣ် အဃိတၢ်န့ၣ် လၢခဲကဲအီၤဒုးန့ၣ် အိၣ်ဒီးလၢသီတဂၤ, တၢ်သ့ၣ်တဖၣ်အံၤအိၣ်သးနီၢ်ကီၢ်လီၤဒီပုၢ်ဒီဝဲၢ်မ့ၢ်နီၤ. တၢ်ဟးထၢပှၤကညီခိသွဲစ့ၢ်ကီးတနၢ်ဟူဘၣ်နီတဂၤဘၣ်. မ့မ့ၢ်တၢ်လီၤ မ့မ့ၢ်လၢတၢ်အဂၤခိသွဲဒုး ပနၢ်ဟူဘၣ်စ့ၢ်ကီးလီၤမ့ၢ်နီၤ. တဲဝဲဒၣ် ဆၢကတီၢ်ခဲအံၤ KNU ဒူသထူၣ်ကီၢ်ရ့ၣ်အပူၤနီၤ တဒၣ်အူသဝီကရူၢ်ကရူၢ်ခိၣ် ဟးထၢဝဲဒၣ်ပှၤကညီခိသွဲန့ၣ် တဲတကးဘၣ်, စံးလီၤပှဲၤလီၤ ဟီၣ်ခိၣ်ကပံာ် တၢ်သူၣ်အီၣ်ဖျးအီၣ်အလီၢ်အကျဲ ဃုာ်ဒီးစဲးကၢၤ သိလ့ၣ်သ့ၣ်တဖၣ် ပှၤလၢသဝီဖိတဖၣ်တကးဒံးဘၣ်အမဲာ်ညါစဲးဘ့ ဃုာ်ဒီးစဲးဖီကဟၣ်ဂံၢ်ဘုသ့ၣ်တဖၣ်အခိသွဲဒၣ်လဲာ် ထၢဝဲခဲလၢာ်ခဲဆ့န့ၣ်လီၤ. ပှၤကညီခိသွဲမးနထၢဒံးဒုး ပှၤကညီခိသွဲပှၤထၢဝဲနီၤ ယံာ်ယံာ်ဝဲကထၢဃုာ်ဒီး အဝဲပှၤမူပှၢ်နံၣ်ခိသွဲသ့ၣ်ဝံၤလီၤ တၢ်တကွဲးန့ၣ်ဒုးတဘၣ်ဘၣ်နီၤ ဒီပုၢ်ဒီဝဲၢ်နီၤ. အဃိတၢ်န့ၣ် ယဆိကမိၣ်ကမ့ၢ်ဝဲတၢ်လၢအကဲထီၣ်သးအဃိန့ၣ် ကမျၢၢ်သ့ၣ်တဖၣ်ဒီး ကရူၢ်ခိၣ်သ့ၣ်တဖၣ်န့ၣ် အါတက့ၢ်န့ၣ် အတနီၤန့ၣ်မ့ၢ်နီၤ လၢပသ့ၣ်ညါလၢဒူသထူၣ်ကီၢ်ရ့ၣ်အပူၤန့ၣ် ကရူၢ်ခိၣ်သ့ၣ်တဖၣ်န့ၣ် အဝဲ အုပ်ချုပ်ရေးမှူးဘၣ်န့ၣ် မၤသး ပှၤတဲဝဲပိၢ်စၢ်န့ၣ်နီၤ ဖျါလီၤဂာ်လၢအဝဲသ့ၣ်ဟံးတၢ်စိတၢ်ကမီၤတဘျုး အါတက့ၢ်မၤလဲၢ်အသးအိၣ်အါမ့ၢ်နီၤ. အဝဲန့ၣ်လၢပၢပြးသနူတပၤမ့ၢ်နီၤ. မ့မ့ၢ်လၢဒုးယၤတပၤဒီး ဟူးဂဲၤမူနီၢ်နီၢ်အိၣ်ဒီးဒူၣ်လီၤ. သနာ်က့တၢ်ကဲထီၣ်သးဝဲလၢတဒၣ်အူတပၤမ့ၢ်နီၤ. အဃိတၢ်န့ၣ်အီၤဒုးဒီး တၢ်ဂ့ၢ်ဝဲအံၤဟီဒုးဒီး ပဆိကမိၣ်ဒုးလၢဟးထီၣ်လၢ social media လံဒုး တၢ်ဂ့ၢ်တၢ်ကျိၤဒုး တၢ်ကဘီရှဲဝဲဒုးကအိၣ်လီၤမ့ၢ်နီၤ. အဃိတၢ်န့ၣ်တုၤလၢ မ့မ့ၢ်လၢ အဝဲစံးလီၤပှဲၤလီၤဒုး ပတတဲဘၣ်မ့ၢ်နီၤ. တနံၣ်အီၤတနံၣ်ဝဲတၢ်မၤအီၣ်ဘုန့ၢ်ထဲလဲၣ်ထဲလဲၣ် တၢ်ကဟ့ၣ်ဝဲတၢ်ခိတၢ်သွဲထဲလဲၣ် တၢ်ခါန့ၣ်ဒုးသ့လီၤမ့ၢ်နီၤ. အဝဲကွၢ်ဒီးဘၣ်ကွၢ်လၢကမျၢၢ်တၢ်အိၣ်သးတကပၤဒီး အဝဲဒၣ်ပတဲဒိမ့မ့ၢ်လၢ သိလ့ၣ်စ့ၢ်ကီးဒီးကမ့ၢ်ဝဲစဲးကၢၤန့ၣ် စဲးကၢၤကဘၣ်မ့ၢ်စဲးကၢၤလၢ ခီပညီ ဟီၣ်ကဝီၤဝဲန့ၣ်ဒုး တနံၣ်အီၤတနံၣ်အဂီၢ် လၢတၢ်အုၣ်ကီၤသးအဖီခိၣ်တၢ်လဲဝဲဒၣ် license plate သ့ၣ်မ့ၢ်နီၤ အဝဲနၤဘၣ်အပျါပျါတဖၣ်န့ၣ်ဒုး ပတဲသ့ ဒီးလၢအလီၢ်လၢကျဲမ့ၢ်နီၤ မ့မ့ၢ်လၢကါသ့ၣ်တဖၣ် မ့မ့ၢ်ကါလၢအတီထီၣ်တီလီၤတၢ် မၤပနံာ်တၢ်ကါ စံးဘီယ့ကါသ့ၣ်တဖၣ်ဒီး အဝဲန့ၣ်သ့နီၤ ထၢလၢအလီၢ်လၢအလီၢ် သနာ်က့လၢပှၤကညီအခိသွဲတခါအံၤဒုး တဘၣ်လီၢ်ဘၣ်ကျဲဘၣ်မ့ၢ်နီၤ တဂ့ၤဝဲဘၣ်မ့ၢ်နီၤ တၢ်ခါအံၤဒုး အဝဲန့ၣ်ဒုးတသ့ဘၣ်. အဃိန့ၣ် တၢ်ဂ့ၢ်ကီတခါမးစ့ၢ်ကီးမးနီၤ. အဃိန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးစ့ၢ်ကီးလၢဒူသထူကီၢ်ရ့ၣ်ခံဂၤတခါမးနီၤ. မ့မ့ၢ်လၢဒုးယၤတကပၤဒီး လဲၤသးလၢအဂ့ၢ်အကျိၤ ဒီးလၢအသ့ဘၣ်န့ၣ်မၤဝဲစ့ၢ်ကီး, ဒီးတၢ်ဂ့ၢ်တၢ်ကျိၤလၢဒီပုၢ်ဒီဝဲၢ်တနီၤနီၤသံကွၢ်ယၤမးနီၤ အဝဲဒၣ်ဘၣ်ဃးဝဲဒၣ်လၢ သုးက့တၢနီၤ KNLA လၢအလဲၤထီၣ်လူၤစၢၤဝဲစ့ၢ်ကီးလၢသုးက့ယဲၢ်တကပၤန့ၣ် နီၤနီၤတဲဝဲဒၣ်လၢ အပုၢ်အဝဲၢ်တဲပၠးဝဲလီၤမးနီၤ, အပုၢ်အဝဲၢ်တဲဝဲလၢ ဖိလံၤတနီၤနီၤဟ့ၣ်လီၤသးသမူအိၣ်, မ့ၢ်လီၤဒီပုၢ်ဒီဝဲၢ်တၢ်တခါန့ၣ်ဒုးအမ့ၢ် ယသ့ၣ်ညါထွဲဒီးဟ့ၣ်လီၤသးသမူအိၣ်, စုတိၤခီၣ်တိၤမဲာ်ဘျီၣ်အိၣ်ဒီဒူၣ်ညါသနာ်က့ဒီးဒုးန့ၣ်လၢ တၢ်အိၣ်သးအဖီခိၣ်ဒီးဆၢကတီၢ်ခဲအံၤန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် တၢ်ဟူးတၢ်ဂဲၤအဖီခိၣ်ဒီးဒုၣ်ဒါတကပၤ သုတသ့ၣ်ညါဝဲဒၣ်ပတၢ်ဂံၢ်စၢ်ဘါစၢ်ဘၣ်အဖီခိၣ်ဒီး တၢ်ခွဲးတၢ်ယာ်တအိၣ်လၢပကဘၣ်ပာ်ဖျါစ့ၢ်ကီးဘၣ်, ဒီးလၢခိၣ်နၢ်သ့ၣ်တဖၣ်တဘိးဘၣ်ရၤလီၤဝဲစ့ၢ်ကီးဘၣ်န့ၣ် ပလဲၤခီပတာ်တသ့စ့ၢ်ကီးဘၣ် တၢ်ဂ့ၢ်ဝဲန့ၣ်မးနီၤ. အဃိသတးဒီး အခါမ့ၢ်တုၤအခါမ့ၢ်ဘၣ်န့ၣ် တၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢလီၤရိပူၤ တၢ်မၤနီၣ်ပူၤအိၣ်ဝဲဒၣ်စ့ၢ်ကီးလီၤ. အဲၣ်ဒိးတဲဘၣ်ဒီပုၢ်ဒီဝဲၢ်ဒ်န့ၣ်မးနီၤ. ယလဲၤတၢ်ကစီၣ်ဒ်တၢ်ကစီၣ်ပာ်ဖျါအသိးဒီး ပပာ်ဖျါဒ်န့ၣ်လီၤမးနီၤ. ပကၠီတလၢဒ်တၢ်ကစီၣ်ဒ်တသ့စ့ၢ်ကီးဘၣ်မးနီၤ. ပကလဲၤကဒီးဝဲဒၣ်တၢ်ကစီၣ် လီၢ်ခံတခါကဒီးဒီပုၢ်ဒီဝဲၢ်, တၢ်ကစီၣ်လီၢ်ခံတခါဒ်န့ၣ် ဘၣ်ထွဲဘၣ်ဃးကဒီးဝဲဒၣ်လၢတၢ်ဆါတၢ်ပှ့ၤအတၢ်ဂ့ၢ်တၢ်ကျိၤမးနီၤ. လီၤဆီဒၣ်တၢ်တၢ်ဂ့ၢ်တၢ်ကျိၤခိၣ်တီဒ်န့ၣ် ဘၣ်တၢ်ကွဲးလီၤဝဲဒ်မးနီၤ. ဖၣ်အၣ်နီၤ လၢကညီကီၢ်စဲၣ်ပူၤ ဝ့ၢ်ဖၣ်အၣ်ဒီးမၠၣ်ဝတံၤနီၤ ရၤမတံ ပှၤဆါထူ ပှၤဆါထူ ဒီးပှၤဆါတၢ်ဖိကျးတဖၣ် ပတုာ်က့ၤတၢ်ဆါတၢ်ပှ့ၤတနီၤဒီး ပှၤဆါတၢ်ကစၢ်ကူၣ်လဲၤမၤကၤထူလွဲကစၢ်သ့ၣ်တဖၣ်န့ၣ် ခဲအံၤ ဃ့ၢ်ပလဲၤအသးဒီး ဟဲထီၣ်သုးအသးလၢတၢ်လီၢ်ဂၤလၢကီၢ်ဆၢအိၣ်ဝဲဒၣ်ဒီဒူၣ်စ့ၢ်ကီးန့ၣ်လီၤ. ပှၤကူၣ်လဲၤမၤကၤပှ့ၤဆါထူလွဲတၢ်ဖံးတၢ်မၤကစၢ်တဖၣ် ကဘၣ်တၢ်ဖီၣ်အဝဲသ့ၣ် သုးမီၤစိရိၤထုးထီၣ်တၢ်ကလုၢ်ဝံၤအလီၢ်ခံ အဝဲသ့ၣ် တၢ်ကိၢ်တၢ်ဂီၤ အဝဲသ့ၣ်တၢ်ကိၢ်တၢ်ဂီၤအိၣ်ဝဲဒီး ဘၣ်ဃးပှၤဆါထူ ဒ်အမ့ၢ်ထူ ဒ်အမ့ၢ်ဝဲဒၣ်နီၤ အဝဲထူအကျီၢ် ထူအကိၣ်လိၣ်သ့ၣ်တဖၣ်မးနီၤ ခီပညီန့ၣ် ရွှေတုံး ငွေတုံး တၢ်ဘၣ်န့ၣ်မးနီၤ ထူကျီၢ်အကိၣ်လိၣ်သ့ၣ်တဖၣ်မ့ၢ်ဂ့ၤ, ထူကပြုၢ်ကပြီၤ ထူကဘျၣ်တဖၣ်မ့ၢ်ဂ့ၤ, ထူလၢဟဲလၢကၠီၣ်တဲၣ်ကီၢ်တဖၣ်မ့ၢ်ဂ့ၤ, တၢ်ဆါဝဲတဘူၣ်လၢၤဘၣ်ဒီး ခီဖျိသုးမီၤစိရိၤတကပၤ လူၤဖီၣ်ဝဲသ့ၣ်ဒီး ကဘၣ်ဟ့ၣ်ဝဲကျိၣ်စ့လၢတၢ်နၢ်ပၢၢ်အဖီခိၣ်အံၤအါအါဂီၢ်ဂီၢ်အဃိ ပျံၤဝဲတၢ်ဒီး ပှၤဝဲသုးမီၤစိရိၤတကပၤ အသီခါတဲဝဲဒၣ်လၢ ကကိးထံၣ်ပှၤသ့ၣ်တဖၣ်အံၤ ဘၣ်ဃးပှၤဆါထူဆါလွဲသ့ၣ်တဖၣ်အံၤအဖီခိၣ်အဃိ လၢတၢ်ဆါတၢ်ပှ့ၤဝဲအံၤအဖီခိၣ်န့ၣ် အဝဲသ့ၣ်သ့ၣ်တဖၣ်န့ၣ် ပျံၤတၢ်ဒီးတနီၤန့ၣ် ဃ့ၢ်ပူၤဖျဲးအသးလီၤ. ဘၣ်မနုၤအဃိလၢပှၤကဖီၣ်ဝဲသ့ၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲသးဒ်လဲၣ်ခဲကမး ကလဲၤဝဲမးဒီပုၢ်ဒီဝဲၢ်မးနီၤ. ဒီးတၢ်ဂ့ၢ်ဝဲအံၤအဖီခိၣ် တၢ်ဂ့ၢ်ဝဲအံၤအဖီခိၣ် ဘၣ်ဆၣ်ခဲအံၤ ပှၤဆါတၢ်ပှ့ၤတၢ်ကစၢ်တဖၣ်န့ၣ် ဃ့ၢ်ဝဲဆူကၠီၣ်တဲၣ်ကီၢ်ဒီး တနီၤနီၤဃ့ၢ်ဝဲဆူတၢ်လီၢ်အဂၤ ဃ့ၢ်ပူၤဖျဲးအသးလဲၤအိၣ်ဝဲလၢကီၢ်ဆၢလၢမၠၣ်ဝတံၤဝ့ၢ်တကပၤအိၣ်ဝဲစ့ၢ်ကီးလီၤ. ဘၣ်ဃးဒီးမၠၣ်ဝတံၤဝ့ၢ်ပှၤဖံးပှၤမၤတၢ်လၢ ထူလွဲ တၢ်ဆါတၢ်ပှ့ၤတဂၤစံးဝဲဒၣ်, ဆၢကတီၢ်ခဲအံၤ ကညီကီၢ်စဲၣ်ဝ့ၢ်ဖၣ်အၣ်ဒီးမၠၣ်ဝတံၤဝ့ၢ် ပှၤဆါထူ အစဲၣ်သ့ၣ်တဖၣ်မ့ၢ်ဂ့ၤ, ဆါဝဲထူလွဲတဖၣ်ဒီးတၢ်ဖိတၢ်လံၤအဂၤပၣ်ဃုာ်တဖၣ်လီၤဆီဒၣ်တၢ်, ဒ်ခီပညီတၢ်ဖိတၢ်လံၤလၢအဘျးစဲသးတထူနီၤ, တၢ်ကယၢကယဲတမံၤတမံၤမးနီၤ, ခီပညီလၢနီၢ်ခိက့ၢ်ဂီၤတၢ်ကယၢကယဲသ့ၣ်တဖၣ် တၢ်ဃံတၢ်လၤတၢ်ကယၢကယဲပကတဲဒ်န့ၣ်မးနီၤ, အပၣ်ဃုာ်ဒီးထူဒီးလွဲမ့ၢ်ဂ့ၤ, ဒီးပှၤဆါဝဲဒၣ်ထူအဝဲဒၣ်ယိၤကီၢ်ထူမ့ၢ်ဂ့ၤ, ကီၢ်ပယီၤ ထူကိၣ်လိၣ်သ့ၣ်တဖၣ် ရွှေတုံး သ့ၣ်တဖၣ်မ့ၢ်ဂ့ၤမးနီၤ, ဒီးအဝဲသ့ၣ်မၤဃုာ် အဝဲသ့ၣ်မၤဃုာ်ဝဲဒီး တၢ်လဲၤအီၣ်ကျိၣ်စ့, ခီပညီဒီးအဝဲဒၣ် ခီပညီနမ့ၢ်အိၣ်လၢကီၢ်ပယီၤန့ၣ် က့ၤလၢယိၤကီၢ်ပှၤလၢနၤစ့ယဲန့ၣ် စ့ခီပညီစ့ပယီၤဒီးစ့ယိၤ စ့ယိၤဒီးစ့ dollar စ့ dollar ဒီးမလ့ၡါ မလ့ၡါစ့ တၢ်ခီလဲအီၣ်ကျိၣ်စ့သ့ၣ်တဖၣ် ပဝဲလၢစဲၣ်သ့ၣ်တဖၣ်မၤဃုာ်ဝဲ, ဒီးတၢ်ဆါတၢ်ပှ့ၤလၢအဂုၤအဂၤဘၣ်ဃးလၢ အဝဲတၢ်ကယၢကယဲသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. မၠၣ်ဝတံၤ ဖၠါမုၢ်ဟါနီၤ, တၢ်လၢဖၠါမုၢ်ဟါန့ၣ် ပယီၤကိး ညၣ်စ့, ပှၤဆါလၢမုၢ်နၤဟီန့ၣ် ဟါလီၤခီတဖၣ် night market သ့ၣ်တဖၣ်မးနီၤ, တမ့ၢ် night market လၢပှၤဆါလီၤသးဘၣ် ခီပညီဒ်သိးလၢ တလးနၢ်လၢမုၢ်နၤခီဒ်န့ၣ် အိၣ်တနီၤနီၤဒ်န့ၣ် လဲၤဟးလီၤဒ်ဒီးပှၤဆါယၤန့ၣ်အိၣ်, နမ့ၢ်လဲၤလၢမၠၣ်ဝတံၤတိၤခိၣ်ထီၣ်ဖဲန့ၣ် နကထံၣ်လီၤနီၤ, ဖဲတိၤဖီလာ်န့ၣ် အိၣ်စ့ၢ်ကီးပှၤဆါဒ်န့ၣ်, ဒီးအဝဲဒ်န့ၣ်မးနီၤ, အဝဲပှၤဆါဒ်န့ၣ်သ့ၣ်တဖၣ်န့ၣ် ပှၤလၢအအိၣ်ဖဲ တၢ်လီၢ်ဖဲမၠၣ်ဝတံၤ အဝဲဒၣ်ညၣ်စ့ကိးဝဲဒၣ် ဖၠါဟါခီကပၤမးနီၤ, တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် အဝဲဒၣ် ဒီးပှၤအိၣ်ထူလံၤဖဲန့ၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤဆါတၢ်ပှ့ၤတၢ်ဖိသ့ၣ်တဖၣ်မ့ၢ်ဂ့ၤ, ဒီးဆၢကတီၢ်ခဲအံၤပှၤအိၣ်လၢဝ့ၢ်တကူၣ်မါတလ့ လၢပှၤကူၣ်လဲၤမၤကၤ အဝဲပှ့ၤဆါထူသ့ၣ်တဖၣ်အကစၢ်မ့ၢ်ဂ့ၤန့ၣ်, ဆၢကတီၢ်ခဲအံၤ အဝဲသ့ၣ်ဟဲသုးဘူးထီၣ်သးလၢကီၢ်ဆၢတကပၤဒီး ဟဲအိၣ်ခူသူၣ်လံလံန့ၣ်လီၤ. ဒီးပှၤမၠၣ်ဝတံၤဖိသ့ၣ်တဖၣ်စ့ၢ်ကီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပျံၤထီၣ်တၢ်လၢကပၣ်ဃုာ်ဝဲလၢတၢ်ဂ့ၢ်ဝဲအံၤအဖီခိၣ်အဃိ အဝဲသ့ၣ်စ့ၢ်ကီးတနီၤန့ၣ် အဝဲသုးသဒၢက့ၤအသးဒီးဃ့ၢ်ပူၤဖျဲးအသးအိၣ်ဝဲစ့ၢ်ကီးလီၤ. ဆၢကတီၢ်ခဲအံၤကီၢ်ပယီၤပူၤကျးတဖၣ် ပှၤနုာ်လီၤ ပှၤနုာ်လီၤဃုတၢ်ထူကျးသ့ၣ်တဖၣ် ပှၤနုာ်လီၤဃုတၢ်အါမး, ပှၤနုာ်လီၤတမျးတၢ်အါမး, ဒီးပှၤနုာ်လီၤဂုာ်န့ၢ်ဆူၣ်တၢ်လၢပှၤပိာ်ထူအလီၢ်မ့ၢ်ဂ့ၤ အိၣ်ဝဲစ့ၢ်ကီးလီၤ. အါတက့ၢ်လၢကီၢ်ပယီၤပူၤ ဝ့ၢ်တကူၣ်မါဒလ့ တၢ်လီၢ်အါတီၤန့ၣ် ဘၣ်ဃးလၢတၢ်ပိာ်ထူပိာ်လွဲအလီၢ်သ့ၣ်တဖၣ်န့ၣ် အဝဲတၢ်ဖံးတၢ်မၤသ့ၣ်တဖၣ်န့ၣ် ပ့ၤက့ၤအသးဘူးကလၢာ်ဃၣ်ဃၣ်လံ. ဒီးမ့မ့ၢ်လၢပှၤဆါထူစဲၣ်တနီၤနီၤန့ၣ်ဒုး အိးထီၣ်က့ၤဝဲထူဒုးလီၤ. အိးထီၣ်ထူစဲၣ်ဒုးအိၣ်ဒံး ဘၣ်ဆၣ်သနာ်က့ လၢကပာ်လီၤဆါဝဲထူဒီဒူၣ်ဒီထၢ လၢတၢ်မဲာ်ညါဒုးတအိၣ်လၢၤဘၣ် ပာ်လီၤဝဲတဆံးတက့ၢ်န့ၣ်လီၤ. ဆၢကတီၢ်ခဲအံၤ ကညီကီၢ်စဲၣ်ဝ့ၢ်ဖၣ်အၣ်မ့ၢ်ဂ့ၤ, လၢတလၢၤကီၢ်စဲၣ်ဝ့ၢ်မီၣ်လမၠဲၣ်မ့ၢ်ဂ့ၤ, အဝဲဝ့ၢ်ခံဖျၢၣ်အံၤအပူၤန့ၣ် သုးမီၤစိရိၤသ့ၣ်တဖၣ်ဆှၢအါထီၣ်သုးဂံၢ်ဘါဒီး ဟူးဂဲၤဟးသမံသမိးဝဲဒၣ်ဘၣ်ဃးဝဲဒၣ်လၢ ပှၤလၢဆါတၢ်ပှ့ၤတၢ် ခီပညီ ကုန်သွယ်ရေးသမား မ့ၢ်နီၤ, စံးဘီယံကစၢ်သ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ် ပှၤမၤတၢ်လၢစဲးဖီကဟၣ် company သထ့သ့ၣ်တဖၣ်မ့ၢ်ဂ့ၤ, ဒီးပှၤဆါထူဆါလွဲသ့ၣ်တဖၣ် ကစၢ်မ့ၢ်ဂ့ၤ, ဒီးပှၤဆါလၢ စဲးဖးဒိၣ် ကုန်တိုက် သ့ၣ်တဖၣ်အကစၢ်မ့ၢ်ဂ့ၤ, ဒီးပှၤဆါဝဲဒၣ်သိသ့ၣ်တဖၣ်အကစၢ်မ့ၢ်ဂ့ၤန့ၣ် ဘၣ်တၢ်သမံသမိးအဝဲသ့ၣ်လၢ မ့ၢ်အဝဲသ့ၣ်ဆီၣ်ထွဲမၤစၢၤဝဲကျိၣ်စ့ထိးနါသ့ၣ်တဖၣ်လၢပှၤတၢ်ပၢၢ်ဆၢဖိအိၣ်စ့ၢ်ကီးဧါ. မ့တမ့ၢ်တခီဒ်သိးသုးမီၤစိရိၤကလီၤပှီၢ်အဂီၢ်န့ၣ် အသ့ၣ်မၤစၢၤဝဲဒၣ်ပှၤတၢ်ပၢၢ်ဆၢဖိစ့ၢ်ကီးအိၣ်ဧါန့ၣ် အဝဲဘၣ်တနီၤန့ၣ် ဘၣ်တၢ်လူၤသမံသမိးအဝဲသ့ၣ်ဒီးတၢ်ဃုသ့ၣ်ညါအဝဲသ့ၣ်ဂ့ၢ်ကျိၤရဲၣ်ကီၢ်အိၣ်ထီၣ်ဝဲလံ. ဒီးလၢတၢ်ဂ့ၢ်ဝဲအဖီခိၣ်ပှၤတနီၤနီၤ ပျံၤတၢ်ဖုးတၢ်ဒီးဃ့ၢ်ပဒၢအသးသုးသဒၢက့ၤအသးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်မ့ၢ်ဝဲဒၣ် အဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးလၢ အဝဲခဲခဲအံၤလၢကီၢ်ပယီၤအပူၤမ့ၢ်နီၤ ခီပညီန့ၣ် လၢအပူၤကွံာ်န့ၣ် ပှၤသ့ၣ်ညါချုးဝဲဒၣ်လၢပှၤလၢ အဆါတၢ်တၢ်ထူတၢ်တီၤ ဆါထူဆါလွဲသ့ၣ်တဖၣ်န့ၣ် ဆီၣ်ထွဲမၤစၢၤဝဲ NUG PDF ဒီးပှၤတၢ်ပၢၢ်ဆၢဖိသ့ၣ်တဖၣ်နီၤ ဒ်သိးမီၤစိရိၤကလီၤပှီၢ်အဂီၢ်အဃိန့ၣ် တၢ်ကလုၢ်လီၤဝဲဒၣ်လၢပှၤကလူၤဖီၣ်ဝဲဒၣ်ပှၤသ့ၣ်တဖၣ်အံၤ ဒီးတၢ်ဂ့ၢ်ဝဲန့ၣ် ဖီခိၣ်အဃိဒီး ပှၤလၢနၢ်ပၢၢ်လိာ်သးသ့ၣ်ညါလိာ်သးသ့ၣ်တဖၣ်သုးသဒၢက့ၤအသးအိၣ်ဝဲဒၣ်န့ၣ်လီၤ. ဒ်အပူၤကွံာ်မဟါကလၢအဝဲဒၣ်ပသ့ၣ်ညါဝဲဒၣ်လၢဘံလ့ကီၢ်ဆၣ်အပူၤစ့ၢ်ကီးန့ၣ် ပှၤဆါဝဲဒၣ်သိလ့ၣ်အခီၣ်ပၣ်နီၤ အဝဲထးယၢၤကါဘ့ကစၢ်နာ်က့ မၤစၢၤဘၣ်ဝဲဒၣ်ပှၤတၢ်ပၢၢ်ဆၢဖိန့ၣ် စ့ပယီၤတကလီၢ်မ့ၢ်နီၤ စ့ပယီၤတကလီၢ်အဃိန့ၣ် ပမ့ၢ်ဒွးလၢစ့ dollar န့ၣ် လီၤလၢဝဲဒၣ် တဘးန့ၣ်ယဲၢ်မၢ 10 န့ၣ် အဝဲတဘးန့ၣ်ယဲၢ်မၢ 15,000, 15,000 မ့ၢ်ဧါ, 15,000 တပီၢ်န့ၣ်ဒီး ပှၤဒီးယဲၢ်ကလီၢ် ကလီလၢအမဲရကၤ dollar ခံပီၢ်လီၤမ့ၢ်နီၤ ဘၣ်တၢ်ဖီၣ်ဒီးတၢ်ဒုးနုာ်လီၤဃိတစိၤသးဒ်န့ၣ်မ့ၢ်နီၤ အဃိတၢ်ဂ့ၢ်တၢ်ကျိၤအကလုာ်အဖီခိၣ်န့ၣ်လီၤ. Okay ဒီပုၢ်ဒီဝဲၢ်တဝီၤညါဒုး တၢ်ဂ့ၢ်တၢ်ကျိၤတၢ်ကစီၣ်တမ့ၢ်ဒၣ်ထဲလီၤ. တၢတခါတကမ့ၢ်ဝဲဒၣ်သုးက့တၢ တၢ်ဂ့ၢ်တၢ်ကျိၤတၢ်ဒုးကစီၣ် ပမ့ၢ်က့ၤကွၢ်လၢ ဟူးဂဲၤဒုးယၤတကပၤဒုး လၢပကညီတၢ်ဟ့ၣ်လီၤသးတကပၤ သုးမုၢ်သံၣ်ဘိသ့ၣ်တဖၣ်ဒုး အဝဲဒၣ်ကလဲၤဝဲလၢအဂ့ၢ်အကျိၤ ဒီးမၤဝဲဒၣ်လၢအပှဲၤလီၤ ဒ်တၢ်ပာ်ဖျါအသိးမ့ၢ်နီၤ တၢ်ဟူးတၢ်ဂဲၤအိၣ်ဝဲဒၣ်လီၤ. မ့မ့ၢ်ကွၢ်လၢပၢပြးတကပၤအီၤဒုးဒီး ဒ်လဲၣ်ဒ်လဲၣ်အီၤဒုးန့ၣ် ပမ့ၢ်က့ၤကွၢ်ဒီးခိသွဲအဖီခိၣ်ဒုး ထၢတဂ့ၤဒုးတမ့ၢ်ဘၣ်. တၢ်လၢတၢ်ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်ခိတၢ်သွဲ တၢ်ဘၣ်ဟ့ၣ်ထီၣ်ခိသွဲလီၤ. သနာ်က့လၢအလီၢ်ကြၢးဝဲဘၣ်ဝဲဒီးကဘၣ်မၤလၢ ထၢပှၤကညီခိသွဲတခါအံၤဒုး ဟူထီၣ်လၢတၢ်ကစီၣ်ပူၤဒုး ကမျၢၢ်သ့ၣ်တဖၣ်တူၢ်ဘၣ်ဝဲတန့ၢ်ဘၣ်မ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤခါအံၤဒုး ဆိကမိၣ်ခိၣ်နၢ်သရၣ်သမါသ့ၣ်တဖၣ်လၢတၢ်လီၤတူာ်လီၤကာ်ဖီခိၣ်မ့ၢ်ဂ့ၤ တၢ်အိၣ်သးဖီခိၣ်ဒီးကဘီရှဲဝဲဒီးကဃုသ့ၣ်ညါကမၤလီၤတံၢ်ဝဲဒီးပနၢ်ပၢၢ်သ့စ့ၢ်ကီးလီၤ. သနာ်က့ဒီးမ့ၢ်ဝဲဒၣ်ကမျၢၢ်တၢ်ပာ်ဖျါထီၣ်အဖီခိၣ်ဒီးတၢ်ဘိးဘၣ်ရၤလီၤဝဲဒၣ်န့ၣ်လီၤ. အဝဲန့ၣ်အီၤဒုးဒီးတၢ်ထၢဝဲကညီခိသွဲ အဝဲကညီခိသွဲမ့ၢ်နီၤ နၢ်ဟူဘၣ်ခဲတဘျီလီၤနီၤ. မ့မ့ၢ်လၢပှၤဒိးစါလီၤအီၣ်သးသ့ၣ်တဖၣ်ဒီးအဘူးအလဲတကစၢ်ဒုးအိၣ်မးမး တၢ်တခါအံၤဒုးတၢ်နာ်တစဲးဖိမးနီၤ ကမျၢၢ်သ့ၣ်တဖၣ်န့ၣ် လဲၤထၢအီၤလၢခိသွဲဒုး နအိၣ်အိၣ်နသးနံၣ်ပှဲၤဘၣ်ဟ့ၣ်လီၤခိသွဲဒုးတၢ်အိၣ်သးတဂ့ၤဘၣ်. ဒ်န့ၣ်အသိးစ့ၢ်ကီးလီၤ. ကီၢ်အမဲရကၤန့ၣ်နတဲလီၤနီၤ ပှၤလၢအပှ့ၤလၢအံၣ်စရ့လးမးဒီး အံၣ်စရ့လးတဖၣ်နာ်က့သ့ၣ်ဂ့ၤနီၤ ဒ်သိးနပှ့ၤဝဲဒၣ်နနီၢ်ကစၢ်ခိသွဲတခါစ့ၢ်ကီးလီၤမးနီၤ. အဝဲန့ၣ်မ့ၢ်ဒၣ်တၢ်ခါ သနာ်က့တၢ်ခါန့ၣ် တၢ်ဘၣ်ဘျုးအိၣ်က့ၤမးနီၤ မုၢ်တနံၤအံၤလၢနီၢ်ကစၢ် လၢတခါဒီးပှၤလူၤထၢလိၤလိၤတၢ်အိၣ်သးတဂ့ၤဘၣ်. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကပာ်ပတုာ်ဂ့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဖဲလီၤမးနီၤ. အဝဲပကကွၢ်ကဒါက့ၤလၢ အဝဲဒၣ်ခဲမဟါမးမးနီၤ. ခဲမဟါမးဒီးတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်စဲးပာ်ဖျါကဒံးအသးဒ်လဲၣ် ကအိၣ်အသးဒ်လဲၣ် ဒီးပကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်မးနီၤ. ဘၣ်မနုၤအဃိလဲၣ်န့ၣ် တၢ်အိၣ်သးအခဲအံၤန့ၣ် တၢ်ကစီၣ်ဒုးဟးထီၣ်ကရၢလုာ်လီၤ. လၢကလုာ်ဒူၣ်ဖိဂၤသ့ၣ်တဖၣ်အကျါနာ်က့သ့ၣ်ဂ့ၤန့ၣ် တၢ်အိၣ်သးသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်လီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ်နီၤ အဝဲဒၣ်တၢ်ဂ့ၢ်တၢ်ကျိၤလၢဒုးယၤလၢကြၢးပာ်ဖျါဘၣ်ပကပာ်ဖျါ တၢ်အိၣ်သးလၢတကပၤတကပၤန့ၣ် အခါမ့ၢ်ဘၣ်လၢတလါတလါတီၢ်ပူၤန့ၣ်နီၤ တၢ်ကစီၣ်ဒီး ပှၤကဃိထံလၢတၢ်မဲာ်ညါန့ၣ် နကဒုးခဲအံၤ နကဃိထံခဲအံၤ နကလူၤခဲအံၤဒုးတညီဘၣ်. အဃိသတးန့ၣ် တၢ်အိၣ်သးကပာ်ပာ်ဖီခိၣ်ဒီး အဝဲဒၣ် တၢ်ကစီၣ်သ့ၣ်တဖၣ်ကဟဲထီၣ်ဝဲတပတီၢ်ဘၣ်တပတီၢ်လၢအလီၢ်အကျဲမ့ၢ်တုၤဒီး ပကပာ်ဖျါန့ၢ်က့ၤဝဲ ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဆူညါတပတီၢ်န့ၣ်လီၤ. Okay ဒီပုၢ်ဒီဝဲၢ်ဂီၤလၢအံၤကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်နီၤ. တၢ်ဘျုး.